ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤန့ၣ် တၢ်ကစီၣ်ဟဲနုာ်တခါနီၤ လၢ Post Today နီၤ, တၢ်တခါအံၤန့ၣ် ကဲဝဲဒၣ်တၢ်ကစီၣ်တခါလၢပယီၤသုးသ့ၣ်တဖၣ်နီၤ, အဝဲဒၣ်ကဟံးဆူၣ်တၢ်စိတၢ်ကမီၤနီၤ လၢ အောင်ဆန်းစုကြည် ဒီးအပဒိၣ်သ့ၣ်တဖၣ်အစုပူၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ယိၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တသီခံသီညါလံ လၢအိၣ်ဒီးတၢ်ဘၣ်ယိၣ်ဘၣ်ဘီ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကဟံးဆူၣ်ဝဲဒၣ်တၢ်စိတၢ်ကမီၤန့ၣ်လီၤ. အဃိသတးဒီးန့ၣ် တဂီၤညါအံၤ Post Today အတၢ်ကစီၣ် ကွဲးလီၤဝဲဒၣ်ဖဲ 1/2/2021 ဖဲ 7 နၣ်ရံၣ် 51 မံးနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ทหารเมียนมาคุมย่างกุ้ง อาจจะมีการตัดสัญญาณเน็ต တဲဝဲဒၣ်ပယီၤသုးသ့ၣ်တဖၣ်န့ၣ် နီၤ ခါခါအံၤ အသုးဝဲသ့ၣ်တဖၣ်န့ၣ် နီၤ ဟဲ คุม တၢ်လၢ คุม န့ၣ် ဟဲ control ဝဲဒၣ် နီၤ ဝ့ၢ်တကူၣ်အပူၤ ဒီးတဲဝဲဒၣ်ဘၣ်တဘၣ်ကဘၣ်တၢ်ဖၠးတဲာ်ကွံာ်ဝဲဒၣ် internet အ connection န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ အဝဲ တၢ်ကဟံးဆူၣ်တၢ်စိတၢ်ကမီၤနီၤ လၢကီၢ်ပယီၤအပူၤန့ၣ် ဖျါထီၣ်ဝဲဒၣ်ရုၢ်ရုၢ်, အခီပညီဖျါရှဲထီၣ်ဖျါဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဖဲပယီၤသုးသ့ၣ်တဖၣ်န့ၣ် တဲဝဲဒၣ် နီၤ လဲၤဟံးဃာ်လဲၤဖီၣ်ဝဲဒၣ် အောင်ဆန်းစုကြည် ဒီးပှၤလၢဘၣ်ထွဲဘၣ်ဃးဒီးအီၤသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဆူမဲာ်ညါတဲဝဲဒၣ်လၢ နီၤ ဖဲလၢပယီၤသုးသ့ၣ်တဖၣ်န့ၣ် နီၤ လဲၤဖီၣ်ဝဲဒၣ် အောင်ဆန်းစုကြည် ဒီးပှၤလၢအဘၣ်ထွဲဘၣ်ဃးလိာ်သးဒီးအီၤ ဒ်အမ့ၢ်ဝဲဒၣ် NLD နီၤ အ party အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နီၤ Reuters အတၢ်ကစီၣ်န့ၣ် ပာ်ဖျါဝဲဒၣ် နီၤ လၢဝ့ၢ်တကူၣ် ဒ်အမ့ၢ်ဝဲဒၣ် ပယီၤအဝ့ၢ်ခိၣ်လီၢ်လံၤသ့ၣ်တဖၣ်န့ၣ် နီၤ ဘၣ်တၢ်ထံၣ်ဝဲဒၣ်လၢပယီၤသုးသ့ၣ်တဖၣ် ဟဲအိၣ်ဝဲဒၣ်လၢဘျီၣ်ဒိၣ်လၢဝ့ၢ်တကူၣ်အဘျီၣ်ဒိၣ်အပူၤ နီၤ ဒီးမ့ၢ်စ့ၢ်ကီးဝဲဒၣ် ဝ့ၢ်တကူၣ်န့ၣ် မ့ၢ်စ့ၢ်ကီးဝဲဒၣ်လၢဝ့ၢ်ဖးဒိၣ်တဖျၢၣ်လၢအလဲၤထီၣ်လဲၤထီဒီးမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်လီၤ. ဒီးတုၤလၢဆၢကတီၢ်ခါအံၤန့ၣ် တဲဝဲဒၣ် ပတသ့ၣ်ညါဘၣ် နီၤ လၢပယီၤသုးသ့ၣ်တဖၣ်န့ၣ် အကမၤကဒီးမတၤဒ်လဲၣ် နီၤ စးထီၣ်လၢအံၤဒီးခါဆူညါ နီၤ ဘၣ်ဆၣ်နာ်က့တၢ်လၢအလီၤတံၢ်လီၤဆဲးန့ၣ် နီၤ တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်တၢ်ဟံးဆူၣ်တၢ်စိတၢ်ကမီၤစးထီၣ်အသးလံန့ၣ်လီၤ. ယိၤတဲဝဲဒၣ်လၢ เมียนมากำลังเผชิญกับการก่อรัฐประหาร နီၤ ဝံၤဘျီန့ၣ် တဲဝဲဒၣ် နီၤ ဒီးဝ့ၢ်တကူၣ်ပူၤန့ၣ် ကဘၣ်တၢ်ဖၠးတဲာ် ကဘၣ်တၢ်မၤလီၤစှၤဝဲဒၣ် internet နီၤ အဂံၢ်အဘါ ဒီးတဲဝဲဒၣ်လၢတၢ်လီၢ်ဘၣ်တတီၤတီၤန့ၣ် ပှၤသူ phone အ connection န့ၢ်တန့ၢ်လၢၤဘၣ်, ဒီး phone အ connection သ့ၣ်တဖၣ်န့ၣ် လီၤစၢ်ကွံာ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. နီၤ ယိၤကိးဝဲဒၣ်လၢ โดยบริการตรวจสอบอินเทอร์เน็ต เน็ตบล็อก กล่าวการเชื่อมต่ออินเทอร์เน็ตในประเทศของเมียนมาลดลง 75% ของระดับปกติ နီၤ internet အ connection န့ၣ် မ့မ့ၢ် 100 န့ၣ် လီၤမၢ်ကွံာ်ဝဲဒၣ် 75 မျးကယၤ နီၤ အိၣ်တ့ၢ်က့ၤဝဲဒၣ် 25 မျးကယၤလီၤ. ခါခါအံၤန့ၣ် နီၤ အဃိသတးန့ၣ် 25 မျးကယၤန့ၣ် နမၤတၢ်တသ့တၢ်နီတမံၤဘၣ်. ဝံၤဘျီန့ၣ် အဝဲဒၣ်တၢ်ကဟံးဆူၣ်တၢ်စိတၢ်ကမီၤသ့ၣ်တဖၣ်အံၤ နီၤ လၢ MRTV နီၤ ဒ်အမ့ၢ်ဝဲဒၣ်ပယီၤအတၢ်ကစီၣ်န့ၣ် နီၤ အဝဲတဲဝဲဒၣ်လၢတၢ်ကီတၢ်ခဲကဲထီၣ်သးတစဲးတမှဲး နီၤ လၢအသုဝဲသ့ၣ်တဖၣ်န့ၣ် ရၤလီၤဝဲဒၣ် တၢ်ကစီၣ်တသ့ဘၣ်န့ၣ်လီၤ. အခီပညီန့ၣ် ဖဲပယီၤသုးသ့ၣ်တဖၣ် လဲၤဟံးဆူၣ်တၢ်စိတၢ်ကမီၤအဆၢကတီၢ်ခါန့ၣ် အသုဝဲသ့ၣ်တဖၣ်န့ၣ် တရၤလီၤဝဲဒၣ်ဘၣ် တဲဝဲဒၣ်လၢ တၢ် accident ကဲထီၣ်သးတစဲးတမှဲးန့ၣ်လီၤ. အဃိသတးဒီးန့ၣ် တၢ်တခါအံၤ ပကဘၣ်ခိးကွၢ်က့ၤ ပှၤလၢအဘၣ်မူဘၣ်ဒါတပူၤဃီဒီး အောင်ဆန်းစုကြည် သ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤလံ. အဝဲန့ၣ် ယိၤတၢ်ကစီၣ်ပာ်ဖျါထီၣ်ဝဲဒၣ်တဘျုးတီၤညါ အဃိသတးန့ၣ် ပကဘၣ်ခိးကွၢ်ကဒါက့ၤ မ့ၢ်ဝံၤဘျီန့ၣ် မ့မ့ၢ်လၢ TV radio သ့ၣ်တဖၣ်သနာ်က့ ဒ်အမ့ၢ်ဝဲဒၣ် Myanmar Radio and Television သနာ်က့ တဲဝဲဒၣ်အသုဝဲသ့ၣ်တဖၣ်န့ၣ် ရၤလီၤတၢ်ကစီၣ်တန့ၢ်တသ့လၢၤဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပယီၤသုးစးထီၣ်ဟံးဆူၣ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်လံန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်လၢယိၤအတၢ်ကစီၣ်တခါလၢ Thai PBS သနာ်က့ အဝဲဒၣ်ကွဲးဝဲဒၣ်ဘၣ်ဃးဒီးတၢ်ကစီၣ်တခါအံၤ ဖဲအပူၤကွံာ်တနၣ်ရံၣ်စ့ၢ်ကီးလီၤ. တဲဝဲဒၣ်လၢ ပယီၤအပဒိၣ် အပဒိၣ်အပှၤကတိၤတၢ်ပၢန့ၣ် တဲဝဲဒၣ်လၢသုးသ့ၣ်တဖၣ်န့ၣ် ဟဲဖီၣ်ဝဲဒၣ် အောင်ဆန်းစုကြည် လၢအဒၢးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် ကယၢ်ပာ်လီၤတၢ်တဂီၤညါအံၤ အဝဲဒၣ် NLD အပှၤကတိၤတၢ်ပၢန့ၣ် အဝဲဒၣ်ဟ့ၣ်ဝဲဒၣ်တၢ်ကစီၣ်ဆူ Reuters အတၢ်ကစီၣ် တဲဝဲဒၣ်လၢခဲခါအံၤန့ၣ် ပယီၤသုးသ့ၣ်တဖၣ်န့ၣ် ဖီၣ်ဝဲဒၣ် အောင်ဆန်းစုကြည် ဒီး NLD အ party ခိၣ်ဒ်အမ့ၢ်ဝဲဒၣ် ဦးဝင်းမြင့် ကီၢ်ခိၣ်ဖးဒိၣ်တဂၤ ကီၢ်ပယီၤအကီၢ်ခိၣ်ဒ်န့ၣ် ဘၣ်တၢ်ဟဲဖီၣ်အသုဝဲသ့ၣ်တဖၣ်တဂီၤညါအံၤလၢဂီၤနီၢ်ကုာ်လံန့ၣ်လီၤ. တဲဝဲဒၣ် တုၤလၢဆၢကတီၢ်ခါအံၤန့ၣ် တဲဝဲ အသုဝဲသ့ၣ်တဖၣ်န့ၣ် တနၢ်ပၢၢ်ဘၣ် လၢပယီၤသ့ၣ်တဖၣ်န့ၣ် ကဟဲဟံးတၢ်စိတၢ်ကမီၤန့ၣ် လၢမနုၤအဃိလဲၣ်. အခီပညီန့ၣ် မနုၤတၢ်ကမၣ်လဲၣ် အသုဝဲသ့ၣ်တဖၣ်န့ၣ် ကဘၣ်ဟဲဟံးဆူၣ်ဝဲဒၣ်တၢ်စိတၢ်ကမီၤဒ်အံၤလဲၣ်န့ၣ်လီၤ. ဝံၤဘျီန့ၣ် Reuters အတၢ်ကစီၣ်သနာ်က့ပာ်ဖျါဝဲဒၣ် လၢပယီၤအပှၤကတိၤတၢ်ပၢ ပယီၤသုးဝံသးစူၤ ပယီၤသုးအပှၤကတိၤတၢ်ပၢန့ၣ် တဖီၣ်ဝဲဒၣ် Reuters အပှၤမၤတၢ်ကစီၣ်သ့ၣ်တဖၣ် အ phone ဘၣ်. အခီပညီန့ၣ် Reuters ပှၤမၤတၢ်ကစီၣ်န့ၣ် အဲၣ်ဒိးသ့ၣ်ညါဝဲဒၣ်စ့ၢ်ကီး သုမၤတၢ်တဘျီညါအံၤ လၢမနုၤအဃိလဲၣ်, လၢတၢ်ဂ့ၢ်တၢ်ကျိၤဒ်လဲၣ်, ဘၣ်လဲၣ်သုဘၣ်မၤဒံး ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် တဖီၣ်ပှၤ phone ဘၣ်တဲဝဲဒၣ် ဒီးတကးဒံးဘၣ် telephone လၢ နေပြည်တော် ဒီးလၢဝ့ၢ်ဒိၣ်တဘျုးဖျၢၣ်ညါ သူအီၤတသ့ဘၣ်တဲဝဲဒၣ် ဒီးလၢ MRTV သနာ်က့ အဝဲဒၣ် ပာ်ဖျါထီၣ်ဝဲဒၣ်လၢ Facebook အပူၤ တဲဝဲဒၣ်ခါခါအံၤန့ၣ် MRTV န့ၣ် ရၤလီၤဝဲဒၣ် တၢ်ကစီၣ် on air ဝဲဒၣ်တသ့တန့ၢ်ဒံးဘၣ် ခီဖျိလၢအဝဲ တၢ်တံာ်တာ်တၢ်ဘျးကဲး တၢ်ကီတၢ်ခဲကဲထီၣ်သး တတူၢ်ကလာ်န့ၣ်လီၤ. အဃိသတးဒီးန့ၣ် ဒီးကွဲးကဒီးဝဲဒၣ်ဆူမဲာ်ညါဒ် တဖဲလါထီၣ်တသီ ခီပညီတနံၤညါအံၤ February ထီၣ်တသီန့ၣ် အနီၢ်ကီၢ်န့ၣ် တဲဝဲဒၣ်တနံၤညါအံၤ ကီၢ်ပယီၤအဘျီၣ်န့ၣ် ကဘၣ်အိးထီၣ်ဝဲဒၣ်ဘျီၣ် ဒီးကဘၣ်အိၣ်ဖှိၣ်ကတိၤတၢၣ်ပီၣ်တၢၣ်ပီသကိးလိာ်သး ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် NLD အ party အဝဲဒၣ်မၤနၢၤဝဲဒၣ်တၢ် အါအါဂီၢ်ဂီၢ် အဃိသတးဒီးန့ၣ် လါထီၣ်တသီတနံၤညါအံၤ အသုဝဲသ့ၣ်တဖၣ်န့ၣ် ကဘၣ်အိးထီၣ်ဘျီၣ်လီၤ ဒ်သိးလၢထံကီၢ်တဘ့ၣ် ဘၣ်တဘ့ၣ်အိၣ်ဒီးတၢ်သိၣ်တၢ်သီအသိး ကဘၣ်အိးထီၣ်ဘျီၣ် ဘၣ်ဆၣ်သနာ်က့ ပှၤလဲၤပံးဆိဘၣ်စၢၤအသုဝဲသ့ၣ်တဖၣ် ပှၤလဲၤမၤကတၢၢ်ဆိဘၣ်စၢၤအသုဝဲသ့ၣ်တဖၣ် အတၢ်အိၣ်ဖှိၣ်ရိဖှိၣ်သ့ၣ်တဖၣ်န့ၣ် အကျိၤအကျဲဝံၤဘျီန့ၣ်ဒီး မၤက့ၤဘၣ်နီတပူၤလၢၤ မၤက့ၤတဘၣ်လၢၤဘၣ်. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤဖဲနွံဖဲအပူၤကွံာ်န့ၣ် ပယီၤသုးသ့ၣ်တဖၣ်န့ၣ် ဟဲထီၣ်တဲဝဲဒၣ် လၢတၢ်ရ့မဲတၢ်ဃုထၢတဘျီညါအံၤန့ၣ် အိၣ်ဒီးတၢ်လံၣ်တၢ်လီတၢ်တမ့ၢ်တၢ်တတီဘၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ် ပကတဲတ့ၢ်မးလၢ ခီဖျိလၢပယီၤသုးသ့ၣ်တဖၣ်တဲဝဲဒၣ်လၢအိၣ်ဒီးတၢ်လံၣ်တၢ်လီဒ်န့ၣ်အဃိသတးဒီးန့ၣ် ပယီၤသုး ဒ်အဝဲဒၣ်မ့ၢ်ဝဲဒၣ် ပကတဲဒ်လဲၣ် တၢ်ကရၢကရိလၢအဖးဒိၣ်တခါ လၢအဖးဒိၣ်တခါန့ၣ် အသုဝဲသ့ၣ်တဖၣ်တဲဝဲဒၣ် သးအိၣ်ဒီးတၢ်စိတၢ်ကမီၤစ့ၢ်ကီး လၢသးကဘၣ်ဟံးဃာ်ဖီၣ်ဃာ် တၢ်မ့ၢ်တၢ်တီ တၢ်လၢအလိၤအဘျၢကတၢၢ်သ့ၣ်တဖၣ်လၢထံလီၢ်ကီၢ်ပူၤအပူၤန့ၣ် သးဝဲသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤစ့ၢ်ကီး. အဃိသတးဒီးန့ၣ် တုၤမ့ၢ်လၢတၢ်ရ့မဲတဘျီညါအံၤ တၢ်တတီတလိၤဘၣ်ကဲထီၣ်သးလံအဃိသတးန့ၣ် သုးသ့ၣ်တဖၣ်အံၤန့ၣ် အိၣ်ဒီးတၢ်စိတၢ်ကမီၤလၢကဟဲနုာ်လီၤ ဒီး control က့ၤဝဲဒၣ် ထံကီၢ်တဘ့ၣ်အံၤ ကဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ်န့ၣ်လီၤ. အဝဲန့ၣ် ပယီၤသုးအတၢ်ကတိၤ မ့ၢ်တုၤလဲၣ်တမ့ၢ်တုၤလဲၣ်တဲတဘၣ်ဘၣ်. ဘၣ်ဆၣ်သနာ်က့ဒီး နီၢ်ကီၢ်န့ၣ် ထံကီၢ်အါဘ့ၣ် နီၢ်ကီၢ်ခိၣ်အါဂၤဟ့ၣ်ပလီၢ်ပယီၤပဒိၣ်လၢတဲဝဲဒၣ် ဆိကမိၣ်မ့ၢ်ထံ သုက ဟံးဆူၣ်တၢ်စိတၢ်ကမီၤဒ်အံၤန့ၣ် ဆိကမိၣ်အမ့ၢ်ထံ နထံနကီၢ်န့ၣ် ခဲခါအံၤ လဲၤလၢမဲာ်ညါကွ့ၢ်ကွ့ၢ်လံ. မ့ၢ်တုၤလၢနမ့ၢ်ဟံးဆူၣ်တၢ်စိတၢ်ကမီၤဘျီန့ၣ် နထံကီၢ်န့ၣ် ကဂုာ်လီၤကဒါက့ၤအလီၢ်ခံန့ၣ်လီၤ. ပယီၤအတၢ်ဟံးဆူၣ်တၢ်စိတၢ်ကမီၤ ပမ့ၢ်ဘၣ်ထိၣ်သတြီၤကဒါက့ၤဒီး ယိၤအထံကီၢ် ပှၤဟံးဆူၣ်တၢ်စိတၢ်ကမီၤန့ၣ် ကွၢ်လိာ်သး, ယိၤကီၢ်န့ၣ် သုးဘၣ်ဟဲဟံးဆူၣ်တၢ်စိတၢ်ကမီၤန့ၣ် ခီဖျိလၢ ကမျၢၢ်သ့ၣ်တဖၣ်န့ၣ် အ့ၣ်လိာ်အသး ဝၤလိာ်အသး လဲၤလူၤပံလီၤ. အဝဲတဖုန့ၣ် အဲၣ်လၢအဝဲတဂၤ, အဝဲတဖုန့ၣ် အဲၣ်လၢအတဂၤ, ပဒိၣ်ဟဲထီၣ်တဂၤဂၤဒီး အဝဲတဖုတအဲၣ်, ပဒိၣ်လၢအံၤတပၤမ့ၢ်ထီၣ်ဒီး အဝဲတဖုဒီးတအဲၣ်. အဃိသတးဒီး သုးကွၢ်ဝဲဒၣ်တၢ်တခါအံၤဒ်တမ့ၢ်တၢ်လၢၤဘၣ်, ဘံဘူစၢၤသၢဘၣ်လီၤဖဲန့ၣ်န့ၣ် တကတၢၢ်တကတၢၢ်နီတဘျီလၢၤဘၣ်. အဃိသတးဒီးသုးကဘၣ်ဟဲဖီၣ်ဂၢၢ်ဖီၣ်ကျၢၤထီၣ်က့ၤတၢ် ဒ်သိးဒီးပှၤခံဖုန့ၣ် သုတအ့ၣ်လိာ်အသးလၢာ်တဂ့ၤအဂီၢ်န့ၣ်လီၤ. အဝဲန့ၣ် ကီၢ်ချၢဒၣ်လဲာ်န့ၣ် မ့ၢ်တဲဆါယိၤဘၣ်ဆၣ်နာ်က့ဒီး တဲဆါဝဲဒၣ်သ့တပှဲၤကိးပူၤဘၣ်. ဘၣ်ဆၣ်နာ်က့ ပယီၤအတၢ်တခါအံၤ ထံဖိကီၢ်ဖိဒီးတၢ်အ့ၣ်လိာ်ဝၤလိာ်သးဒီးတအိၣ်ဘၣ်. အဃိသတးဒီးန့ၣ် အသုဝဲသ့ၣ်တဖၣ်မ့ၢ်တဲလိၤလိၤလၢသူၣ်တမုာ်သးတမုာ်ဝဲဘၣ်လိၤလိၤတမံၤလီၤ. လၢအသုဝဲသ့ၣ်တဖၣ်န့ၣ် အတၢ်စိတၢ်ကမီၤန့ၣ် လၢာ်ကွံာ်ဝဲဒၣ်ကွ့ၢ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 ်, ရ့မဲတဘျီဒီး အတၢ်စိတၢ်ကမီၤလီၤတံၢ်ဧါ, ရ့ခံဘျီဒီး တၢ်စိတၢ်ကမီၤလီၤတံၢ်ဧါ, မ့ၢ်ရ့သၢဘျီဘျီန့ၣ် သးအုးဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဘၣ်တၢ်သးပ့ၤနီၣ်ဖးထီဖးယွဲၢ်ကွံာ်အီၤ, ဘၣ်တဘၣ်အသုဝဲသ့ၣ်တဖၣ်န့ၣ် ကလီၤမၢ်ကွံာ်လၢထံကီၢ် အတၢ်သ့ၣ်နီၣ်အပူၤ, အဃိသတးဒီးအသုဝဲသ့ၣ်တဖၣ် ယဆိကမိၣ်သးလၢ ကဘၣ်ပာ်ဖျါထီၣ်အစုဃံၣ်ခီၣ်မူးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ Thai PBS ဒီး Post Today ကွဲးလီၤဝဲဒၣ် ဒီးယဟဲတဲပၠးဂုာ်တမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.